ဟါလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တဟါညါန့ၣ် ယအိၣ်ဒီး video ဖုၣ်ဖုၣ်ကိာ်ဖိတခါ, video တခါအံၤန့ၣ် ပှၤလဲၤသံကွၢ်ဝဲဒၣ်ပသုးခိၣ်ကျၢၢ် Johnny, ပသုးခိၣ်ကျၢၢ် Johnny လၢဘၣ်ဃးဒီးတၢ်ထဲသိးတုၤသိးအဂ့ၢ်အကျိၤ ဒီးထံၣ်ဘၣ်လၢပသုးခိၣ်ကျၢၢ်န့ၣ် စံးဆၢတၢ်န့ၣ် ယဲဒၣ်ယကနၣ်လၢယကစၢ်ဒၣ်ယဲဒီး ယကနၣ်ဖးဘၣ်ညါ, ဘၣ်မတၤဒုးဃိသတးလဲၣ်န့ၣ် ယသုးခိၣ်ကျၢၢ်တဂၤအံၤ ဒ်သိးဒီးယတဲတ့ၢ်လံလၢအပူၤကွံာ်န့ၣ် ယထံၣ်လိာ်ဘၣ်သးဒီတဘျီ လၢ ဘူးဘူးကီလီၤ, ဘူးဘူးကီလီၤ, အဝဲအီၣ်တဘျုး ယၤဒီးယအီၣ်တဘျုး, ထံၣ်လိာ်သးန့ၣ် အဝဲယါထီၣ်တဘျုးတမီ ယယါထီၣ်တမီ ဆဲးလဲၤလူၤတဘျုးခံဂၤန့ၣ်, အဃိသတးဒီးန့ၣ် ဖဲယလဲၤပှၤဒူပှၤဃိၤမုၢ်နံၤန့ၣ် ယထံၣ်စ့ၢ်ကီး အဝဲကတိၤလီၤတၢ်န့ၣ် ကနၤလီၤ, တလိၣ်ကွၢ်လံဘၣ်, ပထံၣ်ဘၣ်လၢတနီၤနီၤန့ၣ် မ့ၢ်တဲလီၤတၢ်န့ၣ် ကဘၣ်ကွၢ်လီၤဆိဝဲယလံနီၤ, ကဘၣ်ကၠီၤလိ, မ့မ့ၢ်ပသုးခိၣ်ကျၢၢ်န့ၣ်ဒုး ကကန့ၣ်တအိၣ်ဘၣ်, အဃိသတးဒီးကနၤလီၤ, တၢ်ပူၣ်တၢ်တဲတၢ်စံးတၢ်ကတိၤမနုၤမတၤသ့ၣ်တဖၣ်န့ၣ်, ဒီးတဲဖျါဝဲဒၣ်ဘၣ်ဃးဒီး တၢ်ပၢၢ်ဆၢအဂ့ၢ်အကျိၤမနုၤမတၤသ့ၣ်တဖၣ်ဒီး တဘျီဘျီဒီးလၢထံလီၢ်ကီၢ်ပူၤ ပပှၤကလုာ်ကဒဲကဒဲဒီး ပာ်ဒ့ၣ်ပာ်ကနၣ်အိၣ်, ပာ်ဒ့ၣ်ပာ်ကမၣ်အိၣ်, အဃိသတးဒီး OK တၢ်တခါန့ၣ်ဒီး ပတတဲလၢၤဘၣ်, ဘၣ်မနုၤအဃိသတးလဲၣ် ပသ့ၣ်ညါတၢ်လီၤ, တၢ်လၢပှၤအါဂၤသးအါဖျၢၣ်, မိၢ်အါဂၤပၢ်အါဂၤအဖိယဲန့ၣ်မ့ၢ်န့ၣ်ဒီး ပတဲတသ့လၢၤဘၣ်. အဃိသတးဒီးန့ၣ် ပသုးခိၣ်ကျၢၢ်န့ၣ် အဝဲဒၣ် လၢ video န့ၣ် ပကွၢ်ဘၣ်လၢအဝဲ Thai PBS, Thai PBS ဟဲသံကွၢ်ဝဲဒၣ် ပသုးခိၣ်ကျၢၢ်န့ၣ် ဒ်သိးဒီးယတဲမုၢ်ကီၢ်န့ၣ် ဘၣ်ဃးဒီးတၢ်ထဲသိးတုၤသိး, ဒီးပသုးခိၣ်ကျၢၢ် Johnny န့ၣ် အစံးဆၢဝဲဒၣ်လၢ ခီပညီန့ၣ် ကီၢ်ပယီၤပူၤန့ၣ် ပယီၤမၤဝဲဒၣ်မ့ၢ်န့ၢ်မးနီၤ, ပယီၤတဘၣ် ကညီတဘၣ် ပယီၤတဘၣ် ခၠ့တဘၣ် ကခၠ့တဘၣ် ကယၤတဘၣ် တလၢၤတဘၣ် မူတဘၣ် ကလုာ်ဒူၣ်သ့ၣ်တဖၣ်ခဲလၢာ်ခဲဆ့န့ၣ် ပယီၤမ့ၢ်ဟ့ၣ်ဝဲဒၣ်တၢ်ထဲသိးတုၤသိးသပှၢ်ကတၢၢ်န့ၣ် ကီၢ်ပယီၤပူၤန့ၣ် တၢ်ဒုးတၢ်ယၤတအိၣ်ဘၣ်. တၢ်တခါန့ၣ် ယကနၣ်ဘၣ် ယကနၣ်ဘၣ်သပှၢ်ကတၢၢ်လီၤ. တၢ်လၢသုးအသွံၣ်န့ၣ် ကဘၣ်မ့ၢ်ယၤန့ၣ် ဘၣ်မနုၤဃိသတးလဲၣ်န့ၣ် ပယီၤန့ၣ် ဒ်သိးယတဲတ့ၢ်လံလၢညါနၤဘျီအါ အသုဝဲသ့ၣ်တဖၣ်န့ၣ် ယတဲနၤ အမၤတၢ်မုာ်တၢ်ခုၣ်ဒီးကလုာ်ဒူၣ်န့ၣ် ထဲအထးခိၣ်လီၤ. ဘၣ်ဆၣ်နာ်က့ဒီး အတၢ်ပညိၣ်ကွၢ်စိန့ၣ် ဒ်လဲၣ်ပတဲတဘၣ်ဘၣ်, အတဲဝဲဒၣ်လၢမၤတၢ်မုာ်တၢ်ခုၣ် ဘၣ်ဆၣ်နာ်ဟဲထီၣ်လၢပသိးပကျါ, လီၤဆီဒၣ်တၢ်ဒ်သိးလၢတၢ်ကစီၣ်ယတဲအလၢအပူၤကွံာ်တ့ၢ်လံမ့ၢ်ယၤ, ဖဲသုးက့ဃုန့ၣ် ပကီၢ်ခိၣ် ပကီၢ်ခိၣ်ပပှၤပၢၤလီၢ်ဆ့ၣ်နီၤအဒိၣ်ကတၢၢ်လၢမ့ၢ်ဖုမူတူစံဖိန့ၣ် အိၣ်ဝဲဒၣ်ဖဲတၢ်လီၢ်ဝဲန့ၣ်, ပယီၤန့ၣ် ဟဲဝဲနုာ်လီၤဒီးစုကဝဲၤသ့ၣ်တဖၣ်န့ၣ် ပှဲၤပှဲၤတဲဝဲဒၣ်, ဟဲမၢပှၤမၤပတုာ်ကွံာ်ဝဲဒၣ် တၢ်မၤမၤထူရၤမုၢ်နံၤ, နကနၣ်ကွၢ်န့ၣ် ဒီပုၢ်ဒီဝဲၢ်သ့ၣ် တၢ်ဝဲန့ၣ်တမ့ၢ်အလီၢ်ဘၣ် ယတဲနၤ, တၢ်ယူးယီၣ်ပာ်ကဲပှၤကညီတအိၣ်နီတစဲးဘၣ်. အနီၢ်ကီၢ်န့ၣ် လၢပယီၤဃီနီၤ နဘၣ်မၢအပတုာ်ကွံာ်, နမ့ၢ်ခးသံအီၤမးန့ၣ် ယဆိကမိၣ်သးလၢအဝဲန့ၣ် တမ့ၢ်ပှၤကညီအတၢ်ကမၣ်လၢၤဘၣ်. ဘၣ်မနုၤအဃိသတးလဲၣ် ဖဲန့ၣ်န့ၣ် ပကီၢ်ခိၣ်အိၣ်ဒီတဂၤညါ တၢ်ယူးယီၣ်ပာ်ကဲပှၤတအိၣ်ဘၣ်, ဟဲဝဲနုာ်တကျိၤတဝၢ် ဟဲမၢပမၤပတုာ်ကွံာ် အဝဲအဇာနည် လၢပယီၤကိးဝဲဒၣ်, လၢပှၤကညီကိးဝဲဒၣ်မၤထူရၤ မ့တမ့ၢ်ပှၤဒူပှၤဃိၤမုၢ်နံၤန့ၣ် ဟဲမၢပမၤပတုာ်ကွံာ်, နကနၣ်ကွၢ်မး, တၢ်ဝဲန့ၣ်မ့ၢ်အလီၢ်ကဧါန့ၣ် ဟဲဝဲနုာ်လၢပလီၢ်ပကျဲတကျိၤတဝၢ်, နလဲၤဝဲလီၤကွၢ်ပယီၤလီၢ်ကျဲတကျိၤတဝၢ်ဒီး ပယီၤမ့ၢ်တခးသံနၤလၢ ကျဲခိၣ်ထီဘၣ်န့ၣ်, အဃိသတးဒီးအဝဲအံၤန့ၣ် အဘူးဂ့ၤဆံးဒိၣ်လဲၣ်, လၢပပှၤကလုာ်န့ၣ် တမၤတၢ်ဒ်န့ၣ်ဘၣ်. မ့မ့ၢ်ဘၣ်လၢယကဲသုးခိၣ်တဖၣ်ဒီးတညီဘၣ် ယဆိကမိၣ်သး ယကယၤအီၤတီတီလီၤ, ယတပျဲက့ၤအီၤနီတဂၤ မ့တမ့ၢ်ယကဖီၣ်တ့ၢ်ဃာ်လၢကၠီလီၤ. တၢ်အဃိသတးဒီးအဝဲန့ၣ် ယဆိကမိၣ်သးလၢတၢ်ထဲသိးတုၤသိးန့ၣ် ပယီၤန့ၣ်တဘၣ်သးဝဲဒၣ်ဘၣ်. ယတဲတၢ်မ့ၢ်ကတၢၢ် ယကဒုးကွၢ် ဒီပုၢ်ဒီဝဲၢ်တမူတကိးသ့ၣ်တဖၣ်လၢ ပသုးခိၣ်ကျၢၢ် Johnny, သုးခိၣ်ကျၢၢ် Johnny အတၢ်ကတိၤဖဲတၢ်တနံၤန့ၣ်, အတၢ်တခါန့ၣ် မ့ၢ်တဲလိာ်ဘၣ်ဒိဆါတကဲးဖိန့ၣ် အ video ခါန့ၣ် ဖုၣ်တကဲးဖိ, ဒ်လဲၣ်ဒ်လဲၣ်ဂ့ၤနီၤ, ယဆၢမုၢ်လၢ်လၢဒီပုၢ်ဒီဝဲၢ်သ့ၣ်တဖၣ်ကခိးကွၢ်, ကခိးကွၢ်ဘၣ်မနုၤအဃိသတးလဲၣ် ပယီၤအတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်, တၢ်ထဲသိးတုၤသိးန့ၣ် လၢပယီၤန့ၣ် ယဆိကမိၣ်သး အတအိၣ်လၢစရီပူၤနီတစဲးဘၣ်, တပာ်လုၢ်ပာ်ပှ့ၤကလုာ်ဒူၣ်သ့ၣ်တဖၣ်ဘၣ်, တယူးယီၣ်ပာ်ကဲဝဲဒၣ်ဘၣ်, အဲၣ်ဒိးမၤနၢၤ အဲၣ်ဒိးမၤဃၣ်ဝဲဒၣ် အဲၣ်ဒိးယီၢ်ဘျဲးဝဲဒၣ်ခဲလၢာ်ခဲဆ့, ခဲလၢာ်န့ၣ် လၢအကီၢ်တဘ့ၣ်ပူၤန့ၣ် ကအိၣ်ဒၣ်တၢ်ထဲပယီၤန့ၣ်လီၤ. အဝဲန့ၣ်ပယီၤအတၢ်တိာ်ပာ်ဒ်န့ၣ်, OK, တနံၤညါန့ၣ် တဲပာ်စၢၤပှဲၤအံၤလီၤ, တၢ်ဘျုးဒိၣ်မးလီၤ. ပယီၤန့ၣ် တဲဝဲလၢအဂ့ၤလဲၣ်လဲၣ်မး, ယလဲၣ်ယလဲၣ်, တၢ်ပတၢ်ဒ်သိးလၢန့ၣ် နထံၣ်ဒီးဘၣ်ထံၣ်ထံၣ်ဒီး တမ့ၢ်ဒ်သိးပယီၤတၢ်တဲဒံးမး, ပယီၤထးခိၣ်တမ့ၢ်ဒ်သိးနတဲလဲၣ်, ခါန့ၣ်န့ၣ် သုဝဲဘၣ်သးနတဲလီၤဟီၣ်ခိၣ်ဒီဘ့ၣ်န့ၣ် လၢဟီၣ်ခိၣ်ကနၢ်ပၢၢ် ခုပှၤပှၤကလုာ်ပှၤကညီ, အဲၣ်ဒိးလၢဖုကတဲလီၤ သိးလၢပှၤဟီၣ်ခိၣ်ဒီဘ့ၣ်ကနၢ်ပၢၢ်ပှၤကလုာ်ပှၤကညီ ဒ်သိးဟီၣ်ခိၣ်ဒီဘ့ၣ်ညါ ထံကီၢ်ကိးဘ့ၣ်ဒဲး ယိၤကီၢ်ကဒါကီၢ်နီၤ, တၢ်လၢပယီၤန့ၣ် အဝဲတဲဒၣ် ခိၣ်က့ၤကိၢ်ဟိက့ၤဒ်ဧါ, အဝဲမၤယၢ်ဝဲဒၣ်သ့, အဃိတဲထံလီၢ်ကီၢ်တၢ်မုာ်တၢ်ခုၣ်န့ၣ် တန့ၢ်ဘၣ် တၢ်ထဲသိးတုၤသိးန့ၣ် ပယီၤတန့ၢ်ဘၣ်. ပယီၤဆံတၢၢ်လၢကလုာ်ဒိၣ်တိသနူလီၤ, မ့ၢ်နတဲလၢယိၤဘၣ်ကလုာ်ဒိၣ်တိန့ၣ်, ဝဲဒၣ်အဝဲထံၣ်ဒူၣ်အဃိန့ၣ် ဝဲပသ့ၣ်ညါ ပယီၤပဒုးဝဲအနံၣ်ပှဲၤပှဲၤန့ၣ်, ပကန့ၢ်နံၣ် 70 လီၤဒီး, ပယီၤမ့ၢ်ဘၣ်သးဟ့ၣ်ဒုးဝဲ, ဝဲကလုာ်နၢယိၣ်တၢ်ထဲလီၤဒုးသိးဒီး ကီၢ်ပယီၤတၢ်ဒုးတၢ်ယၤတအိၣ်လၢၤဘၣ်. ဒ်သိး ဆံကဆံကယၤမိၢ်မး, ခဲလၢာ်မ့ၢ်ဟ့ၣ်ဒုးဝဲ, ပယီၤတဘၣ် ပှၤကညီတဘၣ် ဝဲယိၤတဘၣ် ယီၢ်စူးတဘၣ် ကချ့ၣ်တဘၣ်န့ၣ် ကီၢ်ပယီၤတၢ်ဒုး တၢ်ဒုးတၢ်ယၤဒီး မ့ၢ်အဓိကတရခါန့ၣ် မ့ၢ်ကီၢ်ပယီၤပဒိၣ် တဟ့ၣ်ဒုးတၢ်ထဲလီၤဒုးဘၣ်, ဝဲပၢဆူၣ်ပၢစိးဝဲအဃိန့ၣ် ခဲအံၤ ဝဲတၢ်ဒုးတၢ်ယၤအိၣ်ဒီဒူၣ်န့ၣ်နီၤ, အိၣ်ဒ်ဝဲဝဲခိးကွၢ်လီၤ. အဝဲဒ်သိးအတဲလဲၣ် မ့ၢ်မၤထွဲဒုးဂ့ၤဝဲ မ့ၢ်တမၤထွဲဒုး, တၢ်ပတုာ်တၢ်ဒုးဝဲမ့ၢ်ဟးဂီၤ တမ့ၢ်လၢပှၤကညီဖိဘၣ် လၢပယီၤဖိလီၤ. ท่านได้บอกว่ายังไงเนี่ย พม่าเนี่ยเขาปักพูด